ဒီပုၢ်ဒီဝဲၢ်မ့ၢ်နီၤ, အဝဲအခဲန့ၣ် ခဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်အသီတခါကဒီးမ့ၢ်နီၤ. အဝဲဒၣ် တၢ်ဂ့ၢ်တၢ်ကျိၤအီၤဒုန့ၣ် အဝဲတမ့ၢ်တၢ်နီတမံၤဘၣ်နီၤ, အဝဲဒၣ် တနၤညါအံၤ အဝဲဒၣ် အဝဲဖဲမုၢ်ကီးဒီး ယကွၢ်ဝဲဒၣ်တၢ်ကစီၣ်ဒီးထံၣ်ကဒီးဝဲတၢ်ဂ့ၢ်အသီတခါမ့ၢ်နီၤ. အဃိတၢ်န့ၣ် အဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ဒီးတၢ် post လီၤဝဲဒၣ်ဒီးတၢ်ဆၢကတီၢ်ယံာ်ဝဲဒၣ်တနၣ်ရံၣ်မ့ၢ်နီၤ. အခီပညီန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်နီၤ, မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးသုးမီၤစိရိၤ အသုးဝဲၤလီၢ် အသုးခိၣ်ကျၢၢ်အဒိၣ်ကတၢၢ်လၢမ့ၢ်ဝဲဒၣ် မင်းအောင်လှိုင် န့ၣ် ခဲအံၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢဘၣ်ဃးဝဲဒၣ်ဒီးအဝဲဒၣ် ကယဲၢ်မဲၢ်ကီၢ်ပယီၤပူၤဒီတဘ့ၣ်မ့ၢ်နီၤ, သုးမီၤစိရိၤအသုးဝဲၤလီၢ်တၢ်လီၢ်ဃိးတီၤဒီးအဝဲကီၢ်ခီသုးကလၢၤသ့ၣ်တဖၣ်ခဲလၢာ်န့ၣ် သုးဖိခဲလၢာ် ပှၤဘၣ်မူဘၣ်ဒါခဲလၢာ်လၢသုးမီၤစိရိၤစုဒုၣ်စုတီၤဖီလာ်န့ၣ် မ်ကကတီၤအသးလၢ 24 နၣ်ရံၣ်အတီၢ်ပူၤ လၢဒုးယၤရဲၣ်ကျဲၤတၢ်ဟူးတၢ်ဂဲၤန့ၣ် အဝဲထုးထီၣ်ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဝဲအံၤဒ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်ဒ်ပမ့ၢ်တဲမ့ၢ် သုးမီၤစိရိၤသုးဝဲၤလီၢ်ခိၣ်သ့ၣ်တၢ်လီၢ်ဃိးတီၤနီၤ လၢ ခီပညီန့ၣ် လၢကီၢ်ဒီတဘ့ၣ်ပူၤန့ၣ် လၢတၢ်ကဘၣ်အိၣ်ကတီၤသး 24 နၣ်ရံၣ် တၢ်လၢဒုးယၤအဂီၢ်န့ၣ် မင်းအောင်လှိုင် နီၢ်ကစၢ်ဒၣ်ဝဲထုးထီၣ်တၢ်ကလုၢ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ ကီၢ်ခီနီၤ သုးမီၤစိရိၤသုးဝဲၤလီၢ်ခိၣ်သ့ၣ်ဃိးတီၤ တၢ်လီၢ်ဃိးတီၤလၢအမ့ၢ်ဝဲဒၣ် သုးမီၤစိရိၤအသုးဖိဒီးအပှၤဘၣ်မူဘၣ်ဒါလၢအလီၤဘၣ်မူဒါတဖၣ်ခဲလၢာ် လၢ 24 နၣ်ရံၣ်အတီၢ်ပူၤန့ၣ် ဒုးယၤရဲၣ်ကျဲၤ ကဘၣ်အိၣ်ကတီၤအသးန့ၣ် သုးမီၤစိရိၤသုးရိၣ်မဲခိၣ်ကျၢၢ် မင်းအောင်လှိုင် ဟ့ၣ်ပလီၢ်ဝဲ တၢ်ကလုၢ်ဒီးပာ်ဖျါထီၣ်ဝဲလၢလံာ်ဘိးဘၣ်ရၤလီၤအပူၤန့ၣ်လီၤ. တကတီၢ်ဃီ မ့ၢ်စ့ၢ်ကီးသုးမီၤစိရိၤအသုးခဲလၢာ်ဂ့ၢ်ဂီၤအူတၢ်ကတဲာ်ကတီၤသး တၢ်ဘိးဘၣ်ရၤလီၤအပတီၢ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ဂ့ၢ်အံၤ စးထီၣ်ဝဲဒၣ်ဖဲလါမ့ၤ 3 သီ 2024 အနံၤ သုးမီၤစိရိၤ အသုးခိၣ်ကျၢၢ်လၢမ့ၢ်ဝဲ မင်းအောင်လှိုင် ထုးထီၣ်ပာ်ဖျါဝဲတၢ်ဂ့ၢ်ဒီး တၢ်ကလုၢ်ဒ်လာ်အံၤအသိးအံၤန့ၣ်လီၤ. ဘၣ်တၢ်ကွဲးလီၤက့ၤဝဲတၢ်ဂ့ၢ်တၢ်ဖဲလါမ့ၤ အဝဲအသီ 30 နံၤ တၢ်သ့ၣ်ညါဖဲန့ၣ်မး ထုးထီၣ်ဝဲဒၣ်လၢလါမ့ၤ 3 သီဒံး တဲဝဲဒၣ်ဒ်န့ၣ်မးနီၤ အသိးလီၤ တဲဝဲဒၣ်မးနီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်န့ၣ်နီၤ ကွဲးထီၣ်ဝဲဒၣ်န့ၣ်မ့ၢ်ဝဲ လါမ့ၤ 3 သီနံၤန့ၣ်နီၤ အဝဲထုးထီၣ်ပာ်ဝဲဒ်န့ၣ် တဲဝဲဒၣ်မးနီၤ. ကလံၤတၢ်ဒ်လၢ်လာ်အံၤအသိးလီၤ. ကလံၤစိးကီၢ်ခီသုးဝဲၤလီၢ်ခိၣ်သ့ၣ်, မုၢ်ထီၣ်ကလံၤထံး ကီၢ်ခီသုးဝဲၤလီၢ်ခိၣ်သ့ၣ်, မုၢ်နုာ်ကီၢ်ခီသုးဝဲၤလီၢ်ခိၣ်သ့ၣ်, မုၢ်နုာ်ကလံၤထံး, မုၢ်နုာ်ကလံၤစိးသုးဝဲၤလီၢ်ခိၣ်သ့ၣ်, ကီၢ်ခီသုးဝဲၤလီၢ်ခိၣ်သ့ၣ်, ကီၢ်ခီခၢၣ်သးသုးဝဲၤလီၢ်ခိၣ်သ့ၣ်, ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်, ဒီးတၢ်လီၢ်အဂၤကီၢ်ပူၤ သုးဝဲၤလီၢ်ခိၣ်သ့ၣ်တၢ်လီၢ်ခဲလၢာ်ဃိးတီၤ, သုးမီၤစိရိၤ သုးဖိဒီးပှၤဘၣ်မူဘၣ်ဒါတဖၣ်, သုးခိးကီၢ်ဆၢတဖၣ်, ဒီးတၢ်သမံသမိးဒီးတၢ်ဘံၣ်တၢ်ဘၢပၢၤကီၢ်တဖၣ်မ့ၢ်ဂ့ၤ, ပြည်သူ့စစ် ဒီး ပျူစောထီး တဖၣ်မ့ၢ်ဂ့ၤ, ဒီးပှၤလၢအဟံးထီၣ်ဖီၣ်ထီၣ်မူဒါလၢထံကီၢ်တဖၣ် လၢအဝဲသ့ၣ်အဂီၢ် တၢ်ပာ်ဖျါထီၣ်တၢ်ထုးထီၣ်တၢ်ကလုၢ်မ့ၢ်ဝဲဒၣ်အဝဲသ့ၣ်အဂီၢ်န့ၣ်လီၤ. အဝဲသ့ၣ်အဂီၢ်န့ၣ်လီၤ တဲဝဲဒၣ် တၢ်လၢတၢ်ဖီၣ်ထီၣ်မူဒါဘၣ်ဃးဒီးသုးလၢထံကီၢ်အဂီၢ်အံၤန့ၣ်, ဘၣ်ဃးဒီးသုးဂ့ၢ်ဝီလၢထံကီၢ်အဂီၢ်ပတီၢ်အံၤန့ၣ်, တၢ်မ့ၢ်ဘၣ်လဲၤတၢ်မဲာ်ညါမ့ၢ်ဂ့ၤ, တၢ်မ့ၢ်ဘၣ်လဲၤတၢ်မဲာ်ညါအဆၢကတီၢ်မ့ၢ်ဂ့ၤ, တၢ်ကဘၣ်လဲၤဝဲ, တၢ်မ့ၢ်ဘၣ်ဟံးတၢ်ဘံၣ်တၢ်ဘၢအဆၢကတီၢ်မ့ၢ်ဂ့ၤ, တၢ်ကဘၣ်မၤဝဲဒၣ်န့ၣ်, တၢ်ဝဲန့ၣ်မ့ၢ်ဝဲဒၣ်တၢ်ဖီၣ်ထီၣ်ဟံးထီၣ်မူဒါလၢ သုးဂ့ၢ်ဝီလၢထံကီၢ်အဂီၢ်န့ၣ်လီၤ. တၢ်ဟံးထီၣ်ဖီၣ်ထီၣ်မူဒါလၢထံကီၢ်အဂီၢ်သုးဂ့ၢ်ဝီအံၤ, မူဒါအိၣ်ဝဲဒၣ် 24 နၣ်ရံၣ်န့ၣ်လီၤ. မ့ၢ်ဘၣ်ဃးဒီးဒုးယၤရဲၣ်ကျဲၤန့ၣ် မူဒါအိၣ်ဝဲ 24 နၣ်ရံၣ်ထီဘိအတီၢ်ပူၤန့ၣ်လီၤ. တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးတမံၤဂ့ၤတမံၤဂ့ၤတလၢ်ဂ့ၤန့ၣ်, ဆၢကတီၢ်ဖဲန့ၣ် နအိၣ်လၢထံကီၢ်ဒုးယၤဂ့ၢ်ဝီ အဂ့ၢ်ဝီ, အဂ့ၢ်ဝီ သုးဂ့ၢ်ဝီတၢ်ဖံးတၢ်မၤအဆၢကတီၢ်မူဒါအခါ, ခိၣ်နၢ်တၢ်ဖီခိၣ် ဝဲၤလီၢ်ခိၣ် တၢ်ဟ့ၣ်အခွဲးမ့ၢ်တအိၣ် ပှၤခိၣ်ပှၤနၢ်ပှၤဘၣ်မူဘၣ်ဒါ ဒီးမူဒါခိၣ်သ့ၣ်တဖၣ် လၢပတီၢ်ထီတဖၣ် တၢ်ဟ့ၣ်အခွဲး တၢ်ပျဲမ့ၢ်တန့ၢ်ဘၣ်န့ၣ်, ဖဲနလီၤဘၣ်မူဒါ ဒီးနဘၣ်ဟံးမူဒါအလီၢ်န့ၣ် နဟးပလဲၤနသးဒီးနဟးထီၣ်ဟးလီၤတသ့ဝဲဘၣ်န့ၣ်လီၤ. ဒီးတၢ်န့ၣ်ဘၣ်စ့ၢ်ကီး တၢ်တန့ၢ်ဘၣ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်ဘၣ်န့ၣ်လီၤ. ဘၣ်တၢ်ပာ်ပနီၣ်ဝဲလၢမူဒါအိၣ်ဝဲလၢ 24 နၣ်ရံၣ်အတီၢ်ပူၤန့ၣ်လီၤ. တဲဝဲဒၣ်မ့ၢ်နီၤ, သုးမီၤစိရိၤသုးဝဲၤလီၢ်ခိၣ်သ့ၣ် နေပြည်တော် ပှၤဟံးတၢ်ကစီၣ်လၢဒုးယၤဟူးဂဲၤတကပၤ ပာ်ဖျါထီၣ်ဝဲဒၣ် တၢ်ဂ့ၢ်လၢတၢ်ဟ့ၣ်လီၤတၢ်ကလုၢ်လၢသုးမီၤစိရိၤ အသုးခိၣ်ကျၢၢ် မင်းအောင်လှိုင် တၢ်ဂ့ၢ်ဝဲလၢသုးတၢ်လီၢ်ဃိးတီၤအံၤန့ၣ် မ့ၢ်ဝဲဒၣ်ဂ့ၢ်ဂီၢ်အူ တၢ်ဘံၣ်တၢ်ဘၢအဂီၢ် တၢ်ရ့ဒိၣ်အခါဆၢကတီၢ်တုၤဝဲလံန့ၣ် သုးမီၤစိရိၤပာ်ပနီၣ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ စးထီၣ်ဖဲ 1956 အနံၣ် သုးမီၤစိရိၤတၢ်ဘျၢသဲစးဘၣ်ဃးဝဲဒၣ်ဒီး ပိာ်မၣ်နီၣ်ဂံၢ် 3 အဆၢဖိကးန့ၣ် တၢ်ဟံးထီၣ်ဖီၣ်ထီၣ်မူဒါလၢထံကီၢ်အဂီၢ်သုးဂ့ၢ်ဝီအခါ ဆၢကတီၢ်ဖဲတၢ်ဘၣ်ဂုာ်ပြၢလိာ်အသးဒီးတၢ်ဘၣ်သဂၢၢ်ဒီးဒုၣ်ဒါတၢ်ဒုးတဒုးအကတီၢ်မ့ၢ်ဂ့ၤ, ပှၤလၢအဘၣ်တၢ်ဒုးဘျးစဲအီၤလၢဟူးဂဲၤသဃဲးလၢ အဝဲသုးဂ့ၢ်ဝီတကပၤမ့ၢ်ဂ့ၤ, သုးရ့ၣ်သုးဒ့သဃဲးတဖၣ်ပာ်ဖှိၣ်မၤသကိးတၢ်မ့ၢ်ဂ့ၤ, ပၣ်ဃုာ်ပၣ်ဂီၢ်ဟူးဂဲၤသဃဲးမူဒါဖီခိၣ်မ့ၢ်ဂ့ၤ, ဆၢကတီၢ်ဖဲဒုၣ်ဒါ တၢ်လီၤဃူလီၤဃိ ဒီးတၢ်အိၣ်သးဖီခိၣ်မ့ၢ်ဂ့ၤ, တၢ်လီၢ်ဟီၣ်ကဝီၤတစဲးတမှဲး တၢ်လီၢ်ဟီၣ်ကဝီၤတစဲးတမှဲးလၢတၢ်မၤန့ၢ်အီၤတၢ်ဆၢကတီၢ်စးကီးဖိအတီၢ်ပူၤမ့ၢ်ဂ့ၤ, တၢ်ဟံးန့ၢ်ထီၣ်မၤန့ၢ်ထံကီၢ်ဒီတဘ့ၣ်ဘၣ်ဆၣ်မ့ၢ်ဂ့ၤ, တၢ်ထီၣ်မၤန့ၢ်ထံကီၢ်ဒီတဘ့ၣ်ပတီၢ်တုၤဘၣ်ဆၣ်မ့ၢ်ဂ့ၤ, တၢ်လီၢ်တတီၤတတီၤဂ့ၤမ့ၢ်ဂ့ၤ, သုးကျိၤတၢ်ဟးထီၣ်ဟးလီၤ သုးတၢ်ဟူးတၢ်ဂဲၤအဆၢကတီၢ်မ့ၢ်ဂ့ၤ, ဆၢကတီၢ်ဖဲထံဂုၤကီၢ်ဂၤ ဒီးတၢ်ဒုးတၢ်ဘၣ်ကွၢ်ဆၢၣ်မဲာ်လၢထံကီၢ်ပတီၢ် တၢ်မၤန့ၢ်ထံကီၢ်ဂၤ တၢ်ပာ်ဖှိၣ်မၤသကိးတၢ်ဟူးဂဲၤသဃဲးအဆၢကတီၢ်မ့ၢ်ဂ့ၤ, မ့ၢ်နုာ်လီၤပၣ်ဃုာ်ပၣ်ဂီၢ်လၢမူဒါဆၢကတီၢ်အခါန့ၣ် မ့ၢ်ဝဲဒၣ်တၢ်ပာ်ပနီၣ်ဝဲတၢ်ခဲလၢာ်အိၣ်ဒီးတၢ်ဆၢကတီၢ်န့ၣ်လီၤ. အဝဲန့ၣ် မင်းအောင်လှိုင် ထုးထီၣ်လံာ်ဒ်န့ၣ်, ဒီးလၢအလံာ်တၢ်ဘိးဘၣ်ရၤလီၤဒ်န့ၣ် အကွဲးဝဲဒၣ်ဒ်အံၤမး ဒီပုၢ်ဒီဝဲၢ်မးနီၤ ယကဖးပၠးသုဒီး ယဖးလၢပယီၤကျိာ် မ့ၢ်တလဲၤသးလၢဘျ့လၢဆှီဘၣ်ဒီး ယဃ့ကညးဆိဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤမးနီၤ. ပြည်ထောင်စုသမ္မတမြန်မာနိုင်ငံတော် အဝဲန့ၣ် အလံာ်ဆၢပူၤန့ၣ် ဟဲတပူၤဃီဒီး NUG အလံာ်ဒ်သိးသိးလီၤ. ပြည်ထောင်စုသမ္မတမြန်မာနိုင်ငံတော် ဒ်သိးသိးလီၤ. အဝဲသ့ၣ် logo တခါဃီလီၤဒီး အဝဲဒၣ် NUG အ logo န့ၣ်မးနီၤ ဒ်န့ၣ်လီၤ. တပ်မတော်ကာကွယ်ရေးဦးစီးချုပ်ရုံး အဝဲဒ်န့ၣ် အမိန့်ကြေညာစာအမှတ် 12024 12024 1386 ခုနှစ် တခုလပြည့်ကျော် 10 ရက် 2024 နှစ် မေလ 3 ရက် မ့ၢ်နီၤ တိုင်းပြည်စစ်မှုထမ်းနေကြသူများအဖြစ် သတ်မှတ်ကြေညာခြင်း နံပါတ် 1 နီၤ တစ်အချက် မ့ၢ်နီၤ တပ်မတော်ကာကွယ်ရေးဦးစီးချုပ်သည် 1959 ခုနှစ် တပ်မတော်ဥပဒေပုဒ်မ 8 အပါ လုပ်ပိုင်ခွင့်ကို ကျင့်သုံး၍ ဒီအမိန့်ကြေညာစာကို ထုတ်ပြန်လိုက်သည်။ နံပါတ် 2 နီၤ မြောက်ပိုင်းတိုင်းစစ်ဌာနချုပ်နယ်မြေ၊ အရှေ့မြောက်တိုင်းစစ်ဌာနချုပ်နယ်မြေ၊ အရှေ့ပိုင်းတိုင်းစစ်ဌာနချုပ်နယ်မြေ၊ အရှေ့တောင်တိုင်းစစ်ဌာနချုပ်နယ်မြေ၊ အနောက်ပိုင်းတိုင်းစစ်ဌာနချုပ်နယ်မြေ၊ အနောက်မြောက်တိုင်းစစ်ဌာနချုပ်နယ်မြေ၊ အလယ်ပိုင်းတိုင်းစစ်ဌာနချုပ်နယ်မြေနှင့် တောင်ပိုင်းတိုင်းစစ်ဌာနချုပ်နယ်မြေတို့တွင် တာဝန်ထမ်းဆောင်လျက်ရှိကြသည့် တပ်မတော်သားများ၊ နယ်ခြားစောင့်တာဝန်၊ စစ်ဆင်ရေးနှင့် လုံခြုံရေးတာဝန်ထမ်းဆောင်ကြရသည့် မြန်မာနိုင်ငံရဲတပ်ဖွဲ့များ၊ 1959 ခုနှစ် တပ်မတော်ဥပဒေ ပုဒ်မ 2 ပုဒ်မခွဲ 1 ပုဒ်မခွဲငယ် က ကြီး အရ တိုင်းပြည်စစ်မှုထမ်းချိန်၌ စစ်စခန်းတွင်ဖြစ်စေ၊ စစ်ချီနေသည့်အခါတွင်ဖြစ်စေ၊ စစ်ချီနေသည့်အခါ sorry စစ်ချီနေသည့်အခါတွင်ဖြစ်စေ၊ တပ်မတော်၏ အစိတ်အပိုင်းတစ်ခုခုက တာဝန်ပေးခြင်းခံရသူများ၊ တပ်မတော်၏ အစိတ်အပိုင်းတစ်ခုခုတွင် အမှုထမ်းရွက်နက်သူများ၊ တပ်မတော်၏ အစိတ်အပိုင်းတစ်ခုခုတွင် နောက်လိုက်နေပန်ဖြစ်ကြသူများ၊ တပ်မတော်၏ အစိတ်အပိုင်းတစ်ခုခုနှင့် လိုက်ပါလာကြသူများသည် 1959 ခုနှစ် တပ်မတော်ဥပဒေ ပုဒ်မ 3 ပုဒ်မခွဲ က ပါ ပြဋ္ဌာန်းချက်များနှင့်အညီ တိုင်းပြည်စစ်မှုထမ်းကြရသူများအဖြစ် မှတ်ယူရမည်။ ဖြစ်မှတ်ယူရမည်။ နံပါတ် 3 သုံးချက် နောက်ထပ်အမိန့်တစ်စုံတစ်ရာ မထုတ်ပြန်မချင်း ဒီအမိန့်ကြေညာစာသည် အတည်ဖြစ်သည်။ အတည်ဖြစ်သည်။ ပုံ မင်းအောင်လှိုင် ဗိုလ်ချုပ်မှူးကြီး တပ်မတော်ကာကွယ်ရေးစစ်ဦးစီးချုပ် အဝဲန့ၣ်တၢ်ဂ့ၢ်လၢအသ့ၣ်ပာ်ဖျါထီၣ်ဝဲဒ်န့ၣ် ယဆိကမိၣ်ဒီး ယဆိကမိၣ်ယဖးဒီးဒီပုၢ်ဒီဝဲၢ်တဖၣ်ကနၢ်ပၢၢ်ဝဲလီၤမ့ၢ်နီၤ. အဃိတၢ်န့ၣ် အဝဲန့ၣ်မ့ၢ်ဝဲဒၣ်သုးမီၤစိရိၤသ့ၣ်တဖၣ် အဝဲသ့ၣ်ထုးထီၣ်ဝဲလံာ်ဘိးဘၣ်ရၤလီၤ. ကယဲၢ်မ့ၢ်ပှၤလၢအအိၣ်လၢစုဒုၣ်စုတီၤဖီလာ်ခဲလၢာ်ခဲဆ့ လၢဟူးဂဲၤဝဲဒၣ်လၢကီၢ်ပယီၤဒီတဘ့ၣ်အပူၤန့ၣ် အဝဲသ့ၣ်စးထီၣ်ရၤလီၤ ဘိးဘၣ်ရၤလီၤဝဲလံာ်လဲၢ်သ့ၣ်တဖၣ်လံမ့ၢ်နီၤ. ခီပညီဒ်သိးလၢဟ့ၣ်လီၤဝဲတၢ်ကလုၢ်လၢကဘၣ်ကတီၤသး ဒီးတၢ်အိၣ်သးအီၤဒ်န့ၣ် အဝဲပမ့ၢ်ကွၢ်လၢအသ့ၣ်သုးတၢ်သိၣ်တၢ်သီန့ၣ် ဃံးဃီၣ်ဒီၣ်ဂ့ၤမးလီၤနီၤ. အဃိတၢ်န့ၣ် အဝဲန့ၣ်မ့ၢ်ဝဲဒၣ် မင်းအောင်လှိုင် တပာ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. Okay ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်ဂ့ၤနီၤ တဟါညါဒုးကမ့ၢ်ဒၣ်ထဲလီၤ. အဝဲဒၣ်တၢ်ဂ့ၢ်တၢ်ကျိၤတဂီၤညါအံၤလံနီၤ ခီလီၤလၢဖးဖီမုၢ်ဂီၤခီလံဒီး အဝဲဒၣ်ယဆိကမိၣ်ဒုး ဒီပုၢ်ဒီဝဲၢ်တနီၤနီၤဒုးကလဲၤတလၢခံတလၢလၢတၢ်ဖံးတၢ်မၤကအိၣ်လံ တနီၤနီၤဒီး အဝဲကမံကဂဲၤဒီးကအိၣ်လံ တနီၤနီၤဒီး အဝဲဒၣ်ကဟံးန့ၢ်တၢ်အိၣ်ဘှံးအိၣ်သါမးနီၤ ကမံအိၣ်တနီၤနီၤကမ့ၢ်လၢတၢ်လီၢ်တနီၤနီၤကမ့ၢ်မုၢ်ထူၣ် တၢ်လီၢ်တနီၤနီၤကမ့ၢ်လၢမုၢ်ဃ့ၢ်လီၤ တၢ်နီၤနီၤကမ့ၢ်လၢမုၢ်ဟါလီၤဒ်န့ၣ်မးနီၤ. အဃိတၢ်န့ၣ် ပကကွၢ်အံၤလၢခဲအံၤကီးလီၤ ဒီပုၢ်ဒီဝဲၢ်နီၤ လၢပအိၣ်ဂီၤဒီးတၢ်ကစီၣ်တၢ်အိၣ်သးဒ်လဲၣ် တၢ်မၤသးဒ်လဲၣ် မ့ၢ်အိၣ်လီၤတိၢ်လီၤဆီဂ့ၤတမံၤမံၤ ဃီဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢဆူမဲာ်ညါတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤဒီးသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.